ဖုယီၤ, ဝဲဖုယီၤ, ဝဲဖုယီၤ, ယမုၢ်ဂၤတဲဝဲ, တၢ်လဲၤထီၣ်မ့ၢ်တုၤသုဘၣ်လဲၤကိးန့ၢ်ယၤတၢ်ဖုယီၤတဂၤန့ၣ်လီၤ. တဲဝဲနဘၣ်ဖျီယၤဒီးဖုယီၤလီၤ ယကွၢ်ဂ့ၤမး, တဲဝဲယမ့ၢ်လဲၤထီၣ် ကၢ်ဝဲကၢ်အံၤချီ, ဝဲသရၣ်ဒၣ်အဲၣ်, အိးထီၣ်ပဲတြီသ့ၣ်ပှၤယံၤ, အဝဲ ဖုယီၤ, လဲၤဖုဒ့ၣ်, ပှၤအိၣ်ဝဲဖုဒ့ၣ် ပှၤဖုယူၤ, ဖုယီၤမၤန့ၣ် ထိၣ်ခါ ထိၣ်ခါ ထိၣ်ခါ, ဖုဒ့ၣ် ယသးပ့ၤနီၣ်သး, ဖုဒ့ၣ်, ဖုဒ့ၣ်, မၤလံသရၣ်ဒၣ်အဲၣ်, သရၣ်ဒၣ်အဲၣ်တဲဝဲကမၣ်, ယမုၢ်ဂၤအအိၣ်တဆူၣ်ဘၣ် ဖဲမဟါတဟါ ဘိၣ်ကထွဲးအီၤ, ဘိၣ်ကသံအီၤ, ကွၢ်ဒီးဖုယီၤဝဲနံၤထီၣ်ဒီး အအိၣ်ဆူၣ်ထီၣ်က့ၤဖဲနကိလီၤအံၤ, အလဲၤဆဲးကသံၣ်ဖဲထံဖးထီထၣ်ယၤ, လဲၤဆဲးကသံၣ်ဝဲက့ၤ, ဝဲပကက့ၤလီၤဒီး ပက့ၤလီၤစဲးကဲ ပှဲၤထူၣ်လံ မ့ၢ်ကိးဒီးဖုယီၤတဂၤ ပကလဲၤကိးယၤ, ယီၤဒုးတၢ်, အဝဲပာ်မတၤလဲၣ် plastic ဒၢလၢ မတၤလဲၣ်, တဘၣ်ဟးပျဲ, မတၤလဲၣ်, ယမုၢ်ဂၤတဲ ယမ့ၢ်လဲၤထီၣ်ဒုး နဘၣ်ဖျီယၤဒီးတၢ်ယီၢ်သ့ယၤန့ၣ်လီၤ ယကွၢ်ဂ့ၤမး, အအီၣ်သဲးသၣ်တမီန့ၣ် ယီၢ်လဲၣ်လဲၣ်န့ၣ် အတၢ်အိၣ်တ့ၢ်စဲးအိၣ်လီၤ, လီၤတဲာ်လီၤတဲာ်, လီၤတဲာ်, ယတဲနၤ ပမ့ၢ်က့ၤတလၢန့ၣ် စန့ၣ်မိၢ်ဘၣ်ထူလီၤလံ, ဘၣ်ထူ ဘၣ်နီတမံၤဘၣ်, ဒီးယမိၢ်တဲန plastic ဒၢဖျၢၣ်နဖ့လံ, နကမၤလဲၣ်နတၢ်ဒၢဖျၢၣ် အနဖ့, က့ၤဘိၣ်ထီၣ်သိယၤအံၤတဟါညါ, တနၤမ့ၢ်တိၢ်ပ့ၤဘျီ, ခံပူၤ, ကီက့ၤနၤ, ကီက့ၤနၤ, လ့မုၢ်ကကွဲး, ဂုၢ်သီကွဲး, နီၢ်ကၠီဘံကွဲး, တမူ, အန့ၣ် ယမုၢ်ဂၤတဲဝဲ, ယမုၢ်ဂၤတဲနဘၣ်ဖျီသးဒီးအီၤလီၤတဲဝဲ, အကွၢ်နၤ, ထီၣ်ဝဲဒုလဲၣ်, ပသ့တၢ်ဖျီလဲၤပှ့ၤဘျီ, နမါမံၤယါလဲၣ်, လၢနီၢ်ဖီလာ်, သုးက့လွံၢ်မုၣ်တဂၤမ့ၢ်ကၠီညါဒၣ်, အဝဲမၤမုၢ်, နီၢ်ဆၢတိၢ်, နီၢ်ဖီလာ်န့ၣ် ဝဲကွၢ်လၢနီၢ်ဆၢတိၢ်, နီၢ်ဆၢတိၢ်ရၤ နီၢ်တၢ်တိၢ်ရၤကဲလံတခံဂၤ, ဒီးသိၣ်လံ, တၢ်အံၤ ပှၤကွၢ်က့ၤလီၤ ယဲယဘၣ်လဲၤအိၣ်ဆိးဖိသၣ်ကၠိ ယတလဲၤ, လဲၤ, နီၣ်ရံၣ်ဘၣ်လံ မ့ၢ်ယမါလဲၤအိၣ်ခိးလီၤ, ဘၣ်လဲၤလံ, လဲၤ, လဲၤ, ဝဲ bye bye ယၤ, bye bye, ယမါ, ယမါ, bye bye, bye bye. ငါအီၣ်မ့ၤမး, အတဲလၢငါကျါ, ဘၣ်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 , ဝဲဖျိးတုၤလၢညါဒီးအူ, ဝဲဖုဒ့ၣ် ယထံၣ်သး, ဝဲဖုဒ့ၣ်, အဝဲ, ပှၤသွံၣ်ပျံၤ, ပှၤကိးလိၣ်ဘၣ်ပှၤပိာ်ခွါတဂၤဒီး အဝဲလူၤကိး မုၣ်နီၤပှၤဟဲကံၣ်လီၤနၤဧၢ, မုၣ်နီၤပှၤဟဲကံၣ်လီၤ ယဲတမၤဝဲဃၢၤဘၣ်, မၤလၢဖုယီၢ်ဃၢၤလီၤတဲဝဲ အဝဲဖီၣ်ထီၣ်ဒံး မုၣ်နီၤပှၤ, လၢကသွံၣ်ထီၣ်ဒံး ဝဲတသွံၣ် မုၣ်နီၤပှၤဆဲးယီၢ်လၢအပှၤန့ၣ် ကုလၢလီၤဘှံးလၢဒီး မုၣ်နီၤပှၤအဂံၢ်ဒိၣ်ဒီး ခီဆဲးလၢဖုယီၢ် ဖုယီၢ်သွံၣ်လဲၤ, ဖုယီၢ်သွံၣ်နၢၤလီၤဒီး ယဲ ဖုယီၢ်ဂဲၤကျံၣ်ကလဲၣ် တနံၤညါတလိၣ်ကွဲ, နန့ၣ် ကလါမးညၣ်ဖၠါဆါပျၢ်န့ၣ်မနုၤန့ၣ်တပူၤညါ, က့ၤဝံၤမးတလး ဘၣ်က့ၤပဒၢးကဘီယူၤ, ဘၣ်က့ၤပဒၢးဒီးကဘီယူၤလီၤဒီး, လိၣ်ဧါ နကလါမး, လိၣ်ဧါ ဝဲဒၣ်ပှၤကီၢ်ချၢက့ၤဒီးတဂၤညါကဘီယူၤအိၣ်ဝဲဒီး, ကနကလါမးနဆ့ၣ်နီၤလၢအပူၤဒီး ပှၤမၢနမါဆီၣ်ဒီး, အကစၢ်ဆ့ၣ်နီၤ, အလိၣ်, အဲ ဖးတက့ၢ်သမူ, မၤတက့ၢ်, အကစၢ်, မၤတသ့ဘၣ်, အယိၤကၠီသ့ၣ်ဖးလၢာ်, အယိၤကၠီသ့ၣ်ဖးလၢာ်, ပှၤနံၤဒါဒုးပရ့သးအိၣ်လၢဂၤပရ့သး, တၢ်န့ၣ်ကလါမးဖးဒိၣ်န့ၣ် နဆ့ၣ်နီၤလၢအပူၤန့ၣ်, မ့ၢ်ပှၤဆီၣ်န့ၣ်, အဟဲဒီးချံလီၤအံၤ, အဟဲဒီးချံလီၤ, ဟဲပာ်ချံလီၤ, ဒီးပလဲၤဃုညၣ်, ပှၤတီၢ်လီၤနီၢ်ဝါပူၤဝဲဖုလီၤ, ပလဲၤကွၢ်အပာ်န့ၣ်, ပာ်ဝဲသရၣ်ကၢ်ခုၣ်ခီဒိဒီး, ပှၤတီၢ်နီၢ်ဝါ တၢ်ဘှံးသးအံၤလီၤ, လၢကၠီအဲၣ်မါ, ဝံနၤမါန့ၣ်မး, လၢဖီၣ်ဃုလီၤ တဲဆဲးကီးကဲ, ဖုယီၢ်ဝဲၢ်ဒိ, ဝဲတကွၢ်တၢ်န့ၣ်, အိၣ်ဆဲးယီၢ် အိၣ်ဆဲးယီၢ် ဖုယီၢ် ဖုယီၢ်သးအံၤန့ၣ် ဖုယီၢ်ကဂဲၤလိာ်ကွဲဒီး ဆဲးကီးကဲဒ် ဖုယီၢ်တဲမးတဲတဲတဲကွၢ်မး, အခိၣ်ဘံၣ်တၢ်နၢ်ဘံၣ်တၢ်အဖိဟီၣ်နၤ, အဖိဟီၣ်ညါနၢ်သ့ၣ်မး ဖိသၣ်ဟီၣ်ဒီဒူၣ်ဝဲန့ၣ် အပျံၤနၤသ့ plastic ဒီဖျၢၣ်နၢဖ့ဒံး, နၢမူကၠီဒီး, နၢမူကၠီဒီး, လၢကမၤတၢ် ထီၣ်ကလဲၤကိးယၤ, ထီၣ်ကလဲၤကိးကိးသ့, သးဘုလၢ, ချ့ချ့, အတၢ်ကွၢ်, ပစိပစိ, ဘၣ်ဘၣ်ဘၣ်, ကၠီဝါကကိးယၤ, တံတုၤကိးယၤတံတုၤ, တံတုၤကိးယၤတံတုၤ, ထိၣ်တလ့ကိး, ကနၤလီၤ, ထိၣ်မိၢ်တကိးလၢၤဘၣ်, တၢ်ဘှံးသး, ထိၣ်မိၢ်ဝဲကလုၢ်ပှၢ်ထီၣ်လံနၤ တၢ်ဘှံးဒ်, ဒီးလ့ကိး, ကိးက့ၤနၤ, ဘၣ်လီၤ, အဝဲဖုယီၢ်ဘၣ်ခိးတဲဒၣ်နၤ, ကဲတဲလီၤဒ်အဘၣ်ကံ, ထီၣ်ထီၣ်, မၤမ့ၢ်ဘျဲၣ် မၤဘျဲၣ်, ပိာ်မုၣ်နၤထီၣ်သ့လံ, ပိာ်မုၣ်ထီၣ်သ့လံထီၣ်ဂီၤ, ပိာ်မုၣ်ထီၣ်သ့, ပိာ်ခွါထီၣ်သ့လီၤဒီး, ပိာ်ခွါထီၣ်သ့ နထီၣ်ကထီၣ်လီၤ, ပှၤယဆ့ၣ်နီၤမ့ၢ်မနီၤ နခီၣ်ဆါ, ထီၣ်လံ ပိာ်မုၣ်နၤကထီၣ်လီၤ, ထီၣ်ထီၣ်ထီၣ် ကဒံလီၤ ကဒံလီၤ, စဒဲမိၢ်ဒုးဘၣ်အၢလၢာ်, စဒဲ, ထီၣ်လီၤ န့ၣ်ဆါမ့ၢ်ကယဲၢ် နီၢ်ဖီဝါဖိနီၤ, ဘၣ်တဲလီၤဒီးဆဲးယီၤလီၤ, လီၤလံ လီၤလံ ထီၣ်လံ ထီၣ်လံ, တၢ်မၤမ့ၢ်ဂ့ၤသၢ, ထီၣ်လီၤ ထီၣ်လီၤ, မ့ၢ်မၤမ့ၢ်တပ့ၢ်သးစံၣ်လီၤ, ယကထီၣ် ယကလဲၤထီၣ်သီ, ကဲ ကဲ, ဘၣ်ဝဲ စးဒ့အမိၢ်သ့ၣ် ထီၣ်လီၤ ထီၣ်လီၤ လၢဝဲဒၣ်ဒီး, တမၢဃုပီၢ်လီၤ, ဖဲလဲၣ်တမၢဃုပီၢ်, တဲဘၣ်, နဟ့ၣ်အါထီၣ်ဃုပီၢ်ဒီး, ယတဒံၣ်ဒီး, ယစ့ဒီဒူၣ်, သရၣ်ဟ့ၣ်လီၤ, ကဲတစ့တအိၣ်ဘၣ်, သရၣ်ဒိၣ်ကဟ့ၣ်လီၤ, အိၣ်ဘၣ်, ယသရၣ်ဒိၣ်အမံၤအီၤ, သရၣ်ဒိၣ်ဟဲထီၣ်ဟဲထီၣ်, သရၣ်ဒိၣ် နမ့ၢ်ထီၣ်ယကထီၣ်လီၤ. ကဲ ပှၤပိာ်မုၣ်ထီၣ်လံ တဲသ့ ပှၤပိာ်မုၣ်ထီၣ်လံ ဟဲကွၢ်, သၢဂၤညါနီၤ ပိာ်မုၣ်သၢဂၤညါနီၤ, ผู้หญิงสามคนได้ สามคน เอาอีกคนหนึ่งดิ လၢန့ၣ်တဂၤထီၣ်လဲၤကူ, အထီၣ်တၢ်အသ့ၣ်ကျိလၢမုၢ်နၤဃီနံၣ်တၢ်သီယဲ, ပိာ်မုၣ်သၢဂၤ ပိာ်ခွါန့ၣ်ခံဂၤခံဂၤဒီး, ပိာ်ခွါန့ၣ်ခံဂၤခံဂၤ လၢသရၣ်ထီၣ်မး သရၣ်လံာ်စီဆှံကၠိ တထီၣ်နီတဂၤကလဲၣ်လၢန့ၣ်ကီး တမ့ၢ်ဘၣ် ဘၣ်သးလၢကလံၤလါထီၣ်ပၠး ထီၣ်ဟ့ၣ်ပၠး ကလံၤလါန့ၣ် ထီၣ်လံန့ၣ် ပှၤကလံၤလါလဲၣ်လီၤန့ၣ်, ယၤ, ပှၤကလံၤလါန့ၣ်ဟ့ၣ်ဆူၣ်အဃိန့ၣ် တထီၣ်ဘၣ် ဘၣ်ယိၣ်ကန့ၢ်ကဒါကတၢၢ် ကန့ၢ်ကဒါန့ၣ် မ့ၢ်တအိၣ်မး, တဲဒ်ပှၤယတဲယၤဒ်, ပှၤကလံၤလါထီၣ်န့ၣ် ဘၣ်လၢ အမံၤတအိၣ်ဒီးလၢ တမ့ၢ်ဘၣ်, က့ၤတစ့မုၢ်နၤဘၣ်ယိၣ်လၢကလံၤလါတန့ၢ်ဒီး တမ့ၢ် ကလံၤလါဟ့ၣ်လီၤဒီး, ကလံၤလါဟ့ၣ်လီၤဒီး နကဟံးန့ၢ်ကဒါဒီး နမံၤအိၣ်လၢၤဘၣ်, မျက်နှာပျက်, မျက်နှာပျက်အီၤ, မျက်နှာပျက်ကုန်, ဖလီၤစၢဒဲမိၢ်နကလဲၤထီၣ်ဖလီၤန့ၣ်, ထီၣ်တၢ်ဖီခိၣ်အီၤ ဆီထီၣ်ခီန့ၣ်သု ဆီထီၣ်ခီန့ၣ်သု, ဆီထီၣ် ဆီထီၣ် ဆီထီၣ်, ဝဲကတုၤလီၤမ့ၢ် တၢ်လၢလၢ ယဲ, တၢ်လၢလၢအီၣ်လံ တၢ်လၢလၢအီၣ်လံ. ကဲ ဒိတၢ်ဂီၤဘ့ၣ် တၢ်လၢဒိတၢ်ဂီၤဘ့ၣ်, တၢ်လၢဒိတၢ်ဂီၤဘ့ၣ်, ဆၢထၢၣ်ဒိတၢ်ဂီၤ အဲဝဲသုပျဲပျဲ, သုခံဂၤန့ၣ်ပျဲ, တၢ, ခံ, သၢ, တၢ, ခံ, သၢ, ဘၣ်အၢ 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 ကဘၣ်အၢ တဲကူဘၣ်အၢ, တဂၤယဲၢ်ပီၢ်တဲကူတဂၤတကုာ် တၢ်မ့ၢ်ဖိသၣ်န့ၣ်တဂၤယဲၢ်ပီၢ်လံ. တဂၤလီၤလီၤလီၤ. ဝဲပှၤပိာ်ခွါ, သရၣ်ဒိၣ်အဖိခွါနၤ, သရၣ်ဒိၣ်တနၢ်သူစီအဖိခွါမ့ၢ်ဝဲ, နီၢ်ဘၣ်ထီဒီး, ဆီထီၣ် ဆီထီၣ်, ဝဲသရၣ်ဒိၣ်တနၢ်သူစီအဖိခွါ ကၢၤဒီးထဲကူပၢ်ဒုးလိၣ်သူလၢၤဘၣ်ဝဲ. အမၤဟိအဟဲပြဲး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 . ဝဲယီၢ်ထီၣ်တၢ်တဂၤတဂၤတဂၤကွၢ်ဂ့ၤလီၤ. လီၤလဲၤဘၣ်. ဆၢထၢၣ် ဆၢထၢၣ် တူၢ်အၢ ယီၢ်ထီၣ်ခိၣ်သၣ်ခံန့ၣ် ယီၢ်ထီၣ်ခိၣ်သၣ်ခံန့ၣ်, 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 အၢန့ၣ်, အိၣ်ခိးဒ့နီၤ, မၤမနုၤ ပဒိၣ်မုၣ်ကန့ၢ်လီၤကန့ၢ်, အသူဝဲတပၢ်ပၢ်တၢ်တဘိသူဝဲလံ, တဝီခံဝီန့ၣ်လီၤ, နခီန့ၣ်တဘၣ်ဂီၢ်တဘၣ်ဂီၢ်လီၤလၢအပူၤမ့ၢ်မနီၤ, မဲာ်သၣ်ကဲထီၣ်ကယူၤပှၢ်လံ. မ့ၢ်ဘၣ်တမ့ၢ်ဘၣ် အဝဲဂီၢ်လီၤ နခီမ့ၢ်လိၤတံၤဒဲးလၢပှၤတၢ်ဖီလာ်ဒီး ကုၢ်လဲၤကူလံ, ယီၢ်ထီၣ်ခီန့ၣ်, တၢ်ဖီလာ်မဲာ်သၣ်ထီၣ်သွံၣ်လၢာ်လံ, ယီၢ်လီၤနခီမ့ၢ်မနီၤ မ့ၢ်မနီၤသ့ၣ်နခီန့ၣ်, နခီန့ၣ်ဝီလီၤလၢအခၢၣ်သးန့ၣ်, မၤဃီမၤဃီ. ယီၤဒီးနခီမ့ၢ်မနီၤ, တၢ်ခါန့ၣ်တဂၤထံၣ်ဘၣ်န့ၣ်လဲၣ်, တၢ်ခါတကၠိထီၣ်န့ၣ်လီၤ တၢ်ခါန့ၣ်, ဝဲတၢ်ခါန့ၣ် ဆဲးဘျ့ထီၣ် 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 အဲၣ်ဝဲဒူပၢ်ဆဲးဘျ့ထီၣ်, တၢ်တဂၤန့ၣ်လံ တၢ်တဂၤန့ၣ်လံ, န့ၣ်လီၤကန့ၣ်လီၤန့ၣ် ပှၤပိာ်ခွါထီၣ်လံ လဲၤန့ၣ်လီၤ လဲၤန့ၣ် လဲၤန့ၣ်, တၢ်ဝဲတၢ်ဘ့ၣ်န့ၣ် လဲၤလၢဝဲတဘ့ၣ်, မၤတၢ်မ့ၢ်ထီကဲတံၤဒဲး, အလီၤစဲးကဒါတုၤဖဲနယီၢ်ဒ့ဒီး ဒ်ယၤနတၢ်န့ၣ်, ယီၢ်ထီၣ်ခိၣ်သၣ်ခံ, ပိာ်မုၣ်ကဒီးခိၣ်ခါန့ၣ် ဆၢထၢၣ် ဆၢထၢၣ် ဆၢထၢၣ်, ကန့ၣ်လီၤ ကန့ၣ်လီၤ, အလၢနခါအိၣ်ဒ့တချံလီၤ, နပှၤနီၢ်ဒိၣ်တၢ်န့ၣ် ကမၤစံၣ်လီၤဃီ, လၢပှၤကၠီညါတၢ်ဖိန့ၣ် ပှၤကၠီညါတၢ် ကၠီညါဒံးဘၣ်ကံ, ထုးလီၤ ထုးလီၤ ဃဲဃဲ, နံၤလီၤ နံၤလီၤ, ဟီပံ, ကဲလီၤ ထုးလီၤ ထုးလီၤဒီး အကွၢ်ခံပျၢ်ဒီးနံၤလီၤ, ကွၢ်ခံပျၢ်ညါ, ကွၢ်ခံပျၢ်ဒီးနံၤလံ, OK ဖဲန့ၣ်လီၤ, ဟီၣ် တၢ်လၢမၤန့ၢ်, န့ၢ်ဆါမၤန့ၢ်အမံၤဧါ, တၢ်လၢမၤန့ၢ်တမၢလံဧါ, န့ၢ်တမၢလံခံဂၤန့ၣ်, နဖိကျိနၤနီၤ, ပှၤဝဲကွၢ်တၢ်ဒီဒူၣ်, နီၢ်ဆံးအါထီၣ်သ့ၣ်ကါလီၤ, ချံးအခီၣ်ကါလီၤ နီၢ်ဆံးအါလီၤတဲာ်မုာ်, ဝဲလီၤမ့ၢ်န့ၣ်တခီန့ၣ် ဝဲလီၤမ့ၢ်န့ၣ်ပဒါ ဝဲလီၤမ့ၢ်န့ၣ်, ဝဲလီၤ ဝဲလီၤ ဝဲလီၤ, ဝဲလီၤမ့ၢ်န့ၣ်, ယၤန့ၣ်, ယၤန့ၣ်, တုၤလီၤ, တုၤလီၤ တုၤလီၤ, ကန့ၣ်လီၤ ကန့ၣ်လီၤ, မၤန့ၢ်အါထီၣ်ထဲကူတဘ့ၣ်ဒီး, ကဘၣ်ပှၤခိၣ်သၣ်ခံဧါ ပှၤပိာ်မုၣ်န့ၣ်ကုၤလဲၤကူ, ပှၤပိာ်ခွါန့ၣ်ကုၤလဲၤကူ, ဖုယီၢ်န့ၣ်ကုၤလဲၤကူ, ဖုယီၢ်န့ၣ်ကုၤလဲၤကူ ယတအီၣ်နီတဘၣ်, ဖုယီၢ်န့ၣ်ကုၤလဲၤကူ ကီၢ်တဲလဲၤကူဒီး, ကီၢ်တဲလဲၤကူတအီၣ်နီတဘၣ်ဘၣ် မၤဒ်လဲၣ်တဘၣ်ဘၣ်, ဝဲ, က့ၤလီၤ က့ၤလီၤ နံၤလံအါ, က့ၤလီၤ က့ၤလီၤ, ဝဲလဲၣ်လဲၣ်, ပရ့သး ကၢထၢၣ်ကွၢ်တၢ်တဂၤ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 , ဒီမုၢ်ဒီတကိး ဒီပုၢ်ဝဲၢ်ယဲၢ်ထီၣ်ဃဲ, သုမၤသုနီၣ်က့ၤဂၤတဂၤဘိဂၤဘိ ကဘၣ်ဝဲမဲာ်သၣ် ပှၤနံၣ်ဆဲးတၢ်န့ၣ်ဘၣ်အၢသံဒီး, မၤဃဲအီၣ်ဘၣ်လီၤ က့ၤလုၢ်ထံလၢန့ၣ် လၢကၠီခါန့ၣ်ဝံၤလီၤ, လဲၤကွံာ်ဒီး, ထိလီၤအါတၢ်န့ၣ် ကဲဘၣ်လၢနခီၣ်န့ၣ်, တၢ်ဘူၣ်က့န့ၢ်လံနၤ တၢ်ဘူၣ်က့ ဝဲဒီးထဲကူခံဘ့ၣ်, ကလီလီၤ ကလီလီၤ ကလီလီၤ, အိၣ်ဘှံးဖဲန့ၣ် အိၣ်ဘှံးဖဲန့ၣ် ဖိဒိၣ်မုၣ် အိၣ်ဘှံးဖဲန့ၣ် ဒ်ဒဲး အလၢဝဲတဲဝဲတဲ ဝဲကထီၣ် ဝဲကထီၣ်, ဝဲတလီၢ်ဝံၤလီၤန့ၣ် အိၣ်ပူၤဖးယီၤညါ, ဘၣ်ကိးစုန့ၣ် န့ၢ်လီၤဒီး ကန့ၢ်လီၤဒီး တၢ်ကလဲၣ်, နမၤထီထီဒီး, ဃဲလီၤ ဃဲလီၤ. ဃဲလီၤကၠီၤထီၣ်ဒၣ်လၢထးကဲး, နအိၣ်ဘှံးဧါ, စံၣ်လီၤမ့ၢ်ကဲ, စံၣ်လီၤဃီ အဝၤတပ့ၢ်ဘၣ် စံၣ်လီၤ စံၣ်လီၤ ဆ့ၣ်နီၤ. ပၢ်ပၢ်ပၢ် လီၤကီသံနၤ မ့ၢ်ကီဖီတုၤလံဒီး, ဝါ, ထီၣ်တၢ်ဘှံးသး တၢ်ဘှံးသး, တၢ်ဘှံးသး, ဘိကန့ၢ်လံဒီး တၢ်ဘှံးသး, ဆၢထၢၣ် ဆၢထၢၣ် လဲၤအိၣ်လၢတၢ်နၢ်ကဲကဲ, အိၣ်ဘှံး, အိၣ်ဘှံးတဆ့ၣ်နီၤ, လိမံနီၤဘၣ်, ခီမီစိး ใช้ไม่ได้นะ ใช้สองผืนนะ ထီၣ်လံလၢသီတတွဲ, အဒီးနၢ်ဖးဒုးခီယီၤဒၣ်အါယၤနီၢ်ဒိၣ်ယၤန့ၣ်, နီၢ်မံနဲနကလဲၤယီၤဖဲလီၤတီၤလီၤ, နတယီၤဒီးနၢ်ဖးဘၣ်လီၤ. ကဟးဂီၤ, နထီၣ်ဝံၤလီၤ ဖီ, ဖီ, နဖီလီၤ, ဖုယီၢ်နမၤလၢနစုဘၣ်အၢဘၣ်သ့နၤနာ်က့, ဒွဲၣ်ဒီးဆီဆိန့ၣ်, ဒွဲၣ်ဒီးဆီဆိ အဝဲဒွဲၣ်ဘၣ်တၢ် Hello, ကဲဝဲဒုး ပကထံၣ်ဘၣ်ပိာ်မုၣ်ထီၣ်လၢအသီတဒူၣ်ဒီးလံနၤ, ပဃးထီၣ်လံ ဟ့, နီၢ်မံလဲၤထီၣ်လံဒီး, ဖံဒီးဝဲဒၣ် ဖံဒီးဖးဒိၣ်, ဝဲဝဲ, ထီၣ်, ထီၣ်, နီၢ်မံတုၤလံနၤ နီၢ်မံပဃးလံ ပဃးလံ, နီၢ်မံ, နီၢ်မံမဲာ်သၣ်လီၤဝဲထီၣ်သ့ၣ်ဖိယဲၢ်, ယီၤလီၤနီၢ်မံ, ယီၤ, ယီၤ, ဃဲလီၤ ဃဲလီၤ ဃဲလီၤ, ထီၣ်နီၢ်မံ ကန့ၢ်လီၤ ကန့ၢ်လီၤ ကတုၤလီၤ, လၢယပုၢ်ဒီးကရီဆဲးတိညါဘၣ်ယလီၤ နကန့ၢ်န့ၣ်အံၤ ဒ်ကီးနၤ အနံၣ် အနံၣ်, ပမၤတဘ့ၣ်လီၤ, လၢဘ့ၣ်လွံၢ်ဘ့ၣ်ဂ့ၤ ပာ်လီၤခဲလၢာ်, ဒီးဃဲလီၤဝဲန့ၣ်, တဘ့ၣ်ဝံၤလီၤ, တဘ့ၣ်လီၤ. ကၠီအဲၣ်သဲးလံ ကၠီအဲၣ်, မုၢ်နၤခီယါ ပှၤထီဒါပှၢ်ထံၣ်တၢ်, ကဲ ဘိကတုၤလံ ဘိကတုၤလံ, အိၣ်တကဲအိၣ်လီၤဝဲန့ၣ်, ဝဲန့ၣ်မးနၤ ဝၤဘှီကါ, ဘၣ်အၢဒဲးအံၤဝဲ ဝၤဘှီကါ ကတုၤလီၤ ကတုၤလီၤ, ထီ ထီ, ပဃးထီၣ်ခံထံၣ်သၢထံၣ်တုၤလီၤ, ကနၤဝဲ ဆ့ကၤ ဒီးဖျီၣ်ခံဒု တုၤလီၤ တုၤလီၤ, ပတ့တကဲနၤ ယီၢ်ထီၣ်ဝဲန့ၣ်, ပကန့ၢ်လံ ပကန့ၢ်လံ, ပကန့ၢ်လံ ပကန့ၢ်လံ ပဲနုၤ ပဲနုၤ တဝဲ ပဲ ပဲ ပဲနုၤ, ပဲနုၤ ပဲနုၤ ပဲနုၤ, ထီၣ်တဝီဒီး ထီၣ်တဝီဒီး, ได้แล้ว ไม่เอาได้วะ ได้อยู่แล้ว โอ้โห လ့လ့လ့ မီၢ်ယိၤ, မီၢ်ယိၤ, ဝဲန့ၣ်လဲၤတီၢ်လၢပှၤပျိၢ်အီၤ, ပှၤထီၣ်တၢ်တဂၤ နၤဝဲသ့ၣ်နတီၢ်လၢအပျိၢ်အီၤဒီး, လ့လ့, လ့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  မီၢ်ယိၤ, ไปตั้งพักผ่อนก่อนกันได้นะครับ ဝဲ ကွၢ်ဒံးဧါ, ဖးတၢ်သူ ဖးတၢ်သူ, ဖိခွါလဲၣ် တဲဘၣ်ထီၣ်တၢ်တပာ်ဘၣ်, သ့ၣ်ညါဟဲလၢနဖိခွါဒ်ဧါ, နဖိခွါ နဖိခွါအိၣ်ဒီး ထီၣ်လံ ထီၣ်လံ စဒဲထီၣ်လံ, ကဲ, ကွၢ်သကိး ကွၢ်သကိး, ဖးတၢ်သူ ဖးတၢ်ဃီၤထီၣ်သ့ၣ်သ့ၣ်ခံ, ဝဲဒၣ်ကံလီၤ, ဆိဒၣ်တဂ့ၤ ဆိဒၣ်တဂ့ၤ, ထီၣ်, ထီၣ်, ဘျ့တလၢ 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 ဟဲခီပ့ၢ်ခီ, တုၤလီၤ ကတုၤလီၤ ကတုၤလီၤ, ဆၢထၢၣ်န့ၣ် န့ၣ် ဝဲကတုၤလံန့ၣ်ယါန့ၣ်, လိၣ်ဒံး, လၢပၢ်အံၤနၤ, ပှၤမုၢ်တၢ်တထူၣ်အံၤ ပှၤခွါဖိသၣ်လၢန့ၣ်ထူၣ် ပှၤသးပှၢ်လူၢ်န့ၣ်ထူၣ်န့ၣ် အဝဲထီၣ်န့ၢ်လံ ထီၣ်န့ၢ်လံလဲၣ်, เฮ้ย พวกทำยาทำไม ไปเอาของผู้หญิง ผู้หญิงไม่ได้แล้ว ได้เลยไป အဝဲထီၣ်န့ၢ်လံ, ကဲ ကဲ สมัครเป็นนักบินสาวน้ำมันอาชีพแล้วพี่ အဝဲသ့ၣ်ထီၣ်န့ၢ်နၤ, အထီၣ်န့ၢ်ဒီးဖိသၣ်တၢ်ဒီးသးပှၢ်တၢ်လၢကၠီဝဲ တၢ ခံ သၢ, ဖဲလဲၣ်စ့တဖျါမး, ကဲ တၢ ခံ သၢ, 2,000 2,000 ไม่ใช่ ผาเดียว ไม่ใช่ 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 ผาเดียว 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 ไม่ใช่ ไม่ใช่ คนได้เยอะ เรียนรู้เลย ထံၣ်လၢသးလဲၤလိာ်လီၤ လၢခံကီၢ်ဂီၢ်န့ၣ် ယီၤဒီး ယီၤဒီး